Hello ဒီပုၢ်ဝဲၢ်သ့ၣ် ယကပျးနဲၣ်သု အမဲရကၤဒ်ပှၢ်ပူၤတခါ အသၣ် လၢပှၤမုၣ်ပှၢ်ဒ့ဝဲဒၣ်နကွၢ်အံၤ လံလံ လံဖဲလဲၣ်အံၤ အသၣ်ဝံၣ်မးတၢ်တခါအံၤ ဝဲအံၤ ယကပျးနဲၣ်သု ဒ်သိးဒ်ဆံၣ် လၢဃိးလီၤ အမ့ၢ် အသၣ်နကွၢ်လီၤဆဲးဖဲဖိမးလီၤနကွၢ် အိ ပဟဲဒ့အီၤလၢသရၣ်စဲအကျိာ်တအီၣ်ဝဲဘၣ် တသ့ၣ်ညါဝဲဘၣ် ဝဲအံၤ သၣ်လဲလဲမးလီၤ ကွၢ်ကီဝဲအမုၢ်ဒၣ်လီၤ ပှၤလဲၤဒ့အီၤလၢနိၣ်နံၤနၤန့ၣ် တၢ်ဆိၣ်ဂ့ၤအမိၢ်ရယါလံယဲ တၢ်ဆိၣ်ဂ့ၤအမိၢ်ရယါ ဒီပုၢ်ဝဲၢ်သ့ၣ်ဧၢ တၢ်ဆိၣ်ဂ့ၤအါလီၤဝဲ တၢ်ဆိၣ်ဂ့ၤအါ တၢ်လဲလဲ အိ တိတၢ်တိဒံး ကောင်းတယ်ဒါလည်း စားတာပေါ့ ပြုတ်စားတယ်လေ အဝဲအံၤ ကွၢ်အံၤ န့ၢ် ပဒ့အီၤန့ၢ်ဝဲဒၣ် ပဒ့အီၤဝဲန့ၢ်ဝဲပှဲၤပှဲၤအံၤန့ၣ် နကွၢ်တစှၤဘၣ်ဒၣ်အံၤ တမုၢ်ခံမုၢ်လီၤဒၣ်အံၤ ဒီးအီၣ်ဝဲဒီး ဒီဒူၣ်ဒီထၢမးလီၤ.